ဂီၤနံၤဟါနၤလၢကိးဂၤဒဲးခဲ ဖိသၣ်သုက့ၤတခီပၢ်လၢမး, တၢ်တီညါဒုး ယလီၤမၢ်အိၣ်တတီၤဖိညါမး, ဘၣ်မနုၤဃိလဲၣ်, ယသရၣ်သ့ၣ်ဟဲလၢယအိၣ်သ့ၣ်တတုၤအါလၢၤယဘၣ်မး, တၢ်စူၤတၢ်အုၣ်ယဲၢ် အဟဲလၢယအိၣ်သ့ၣ်တတုၤအါလၢၤယဘၣ်မး, တနံၤညါဒုး ယကဟဲဒုးဘၣ်ဃးထါလွဲၢ်ဒုး ပကၠီဟဲဖံၣ်ဖိအထါမး, ဘၣ်မနုၤဃိလဲၣ်, ကွၢ်လီၤ Facebook ဒုး ယထံၣ်ပှၤအါဂၤလီၤမး, ကွၢ်လီၤဝဲဒီးသးတမုာ်ယဘၣ်, အဃိမး ယထံၣ်အသးဝံၣ်ဒၣ်သ့ၣ် ကလုၢ်သ့ၣ်မုာ်, မုာ်ယဲၢ် ယကနၣ်အတၢ်သးဝံၣ်ထီဘိလီၤမး, အဃိသတးအံၤဒုး ယအဲၣ်ဒိးဟဲရူၤဆၢဂ့ၤဆၢဝါအီၤလၢထါတဖျၢၣ်မး, ပတတဲထီၣ်လၢၤဘၣ်မး ပကလဲၤလၢတၢ်ရဲၣ်လီၤ. ယကၠီသရၣ်ဟဲဖံၣ်ဖိ မ့ၢ်ပှၤတဂၤလၢဖျိစိ ရဲၣ်တံၤသကိးဒီးပှၤဂၤ နီတဘျီတပာ်ဒိၣ်သး, ဖဲလၢလဲၤတပူၤလၢ်လၢ် ပှၤကိးဂၤဒဲးဒုးအဲၣ်ဘၣ် အဲၣ်စ့ၢ်ကီးဟံၣ်ဖိဃီဖိ မ့ၢ်ပှၤလၢအလီၤကွၢ်လိၤ အိၣ်ဝဲဒီးဖိမုၣ်ဖိခွါ အဲၣ်ကွံဝဲဒိၣ်ဒိၣ်အါအါ, လၢပကညီဖိအကျါ မ့ၢ်ပှၤလၢမံၤဟူသၣ်ဖျါ အဝဲမ့ၢ်ပှၤတဂၤလၢအဲၣ်ဝဲတၢ်သူၣ်ဝံၣ်သးဆၢ, လၢတဖျးမဲာ်အတီၢ်ပူၤ ပှၤအါဂၤအသးတမုာ် ပနၢ်ဟူလၢအတၢ်သံ ကမျၢၢ်အါဂၤသးတဖှံ စးထီၣ်ဖဲလါထီၣ်ဃီသီ နပာ်တ့ၢ်န့ၢ်ဟံၣ်နဃီ ဖိဒီးဘၣ်ဘၣ်အိၣ်တ့ၢ်က့ၤ ဆိကမိၣ်ထီၣ်ဒီးသူၣ်လီၤဘှံး, လီၢ်ကီၢ်ထွဲက့ၤနၤဘၣ်ဆၣ် ပှၤအါဂၤဒုးမၤတဘၣ် ထံၣ်လိာ်က့ၤသးလၢမူခိၣ် လီၢ်ခံကတၢၢ်အဲၣ်ဖးဒိၣ်. အံၤဒုး ပဟဲရူၤန့ၢ်ပသရၣ်ဟဲဖံၣ်ဖိအထါဒုးဝံၤလံမး, အံၤဒုး ယဟဲဆၢဂ့ၤဆၢဝါဒီး လီၢ်ခံကတၢၢ်တဘျီလီၤမး, အံၤဒီး ထါတဖျၢၣ်ဒီး ပသရၣ်ဒၣ်အဲၣ်ဒိးထုးထီၣ်န့ၢ်ပှၤမး, နသုကနၣ်မ့ၢ်မုာ်ဒီး ဟဲ share ဟဲ follow ဟဲ like သ့ၣ်သ့လီၤမး, ပှၤလၢကွၢ်ယတၢ်မုာ်မုာ်တဘၣ်လိာ်သးဖဲန့ၣ်ဂ့ၤဘၣ် တၢ်ဘျုး.